လၢဂ့ၤ လၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤ, ပှၤဆှၢဃီၤတၢ်မၤစၢၤတနံၤညါအံၤန့ၣ် အိၣ်ဝဲဒၣ်သၢဒူၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 25,679 ဘး ဒီးအစတၢ 20, အစတၢ 20 န့ၣ်ဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 25,679 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ်ဒီး ကိးလီၤအမံၤလၢ Omaha KTLA, ခီဖျိဝဲဒၣ်လၢ စီၤမၠၣ်အီၤ, စီၤမၠၣ်အ့, ဝံၤဘျီန့ၣ်ဒီး စီၤဖါမံ, ပှၤသ့ၣ်တဖၣ်န့ၣ်ဒုးကအိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤလီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ်တိခိၣ်တခါန့ၣ် မၤစၢၤသုးခိၣ်အဲၣ်စ့ဝါ, သုးအတၢ်လိၣ်သ့ၣ်တဖၣ်န့ၣ် 19,500 ပီၢ်, 19,500 ပီၢ်, ဆူမဲာ်ညါတခါန့ၣ် မၤစၢၤဝဲဒၣ် စီၤသီခါ ကဘီယူၤလဲၤမၤပှ့ၤန့ၣ် 5,000, 5,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 10,079 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်စီၤမၠၣ်အီၤ, စီၤမၠၣ်အ့, စီၤဖါမံ, ကဲဝဲဒၣ် Omaha KTLA, ပှၤအိၣ်ဝဲဒၣ်တၢ်လီၢ်န့ၣ်လၢ Omaha, Nebraska ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, အံၤတဂၤအံၤ ဆှၢဃီၤဝဲဒၣ်စ့ 25,569 ဘး ဒီးအစတၢ 20, အစတၢ 20 ဒီးတန့ၢ်ဘၣ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 25,569 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကညီဘျၢထံခရံာ်ဖိခရံာ်တၢ်အိၣ်ဖှိၣ်, ကညီဘျၢထံခရံာ်ဖိခရံာ်တၢ်အိၣ်ဖှိၣ် အိၣ်ဝဲဒၣ်တၢ်လီၢ်န့ၣ်လၢ Worthington, Worthington လၢ Minnesota ကီၢ်အမဲရကၤ, စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၢမၤစၢၤဝဲဒၣ် သုးခိၣ်အဲၣ်စ့ဝါ အသုးတၢ်လိၣ်သ့ၣ်တဖၣ်န့ၣ်ဒီး 25,000, 25,000 ဝံၤလီၤ အစ့အိၣ်တ့ၢ်က့ၤဝဲဒၣ် 569 ဘးန့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲအဂီၢ်, တၢ်တခါအံၤပှၤကိညါဒံး န့ၢ်ဘၣ်ဒံးပှၤထုးစ့လဲအဂီၢ်ဒံး, နီၢ်ကီၢ်န့ၣ် ဟ့ၣ်လီၤ 500 မး, ကစၢ်ဂီၢ်န့ၣ် အိၣ်တ့ၢ်ဒံး 69 ဘးဒံး, ဟ့ၣ်လီၤမ့ၢ်စှၤနီၤ 500 န့ၣ်ဒုး အဝဲဒုးလွဲလၢခွါထၢၣ်ပူၤလံ. အဝဲအံၤန့ၣ်ဒီးမ့ၢ်ဝဲဒၣ် ကညီဘျၢထံခရံာ်ဖိခရံာ်တၢ်အိၣ်ဖှိၣ် အိၣ်ဝဲဒၣ်လၢ Worthington, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အကတၢၢ်တဂၤ, အံၤတဂၤအံၤဆှၢဃီၤဝဲဒၣ်စ့ 38,361 ဘးဒီး 76 စတၢ်, 76 စတၢ်ခါန့ၣ် ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 38,361 ဘး, စ့တခါအံၤန့ၣ်ဒီး ပှၤလၢအမၤစၢၤတၢ်န့ၣ် စီၤအဲၣ်ဒိၣ်ဝါဒီးအသကိး ဒီးကညီဖိ လၢဝ့ၢ် Akron, Ohio ကီၢ်အမဲရကၤ, ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ် မၤစၢၤသုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 35,000, 35,000 ဝံၤဘျီအစ့အိၣ်တ့ၢ်က့ၤဝဲဒၣ် 30,361 ဘးန့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. စ့တခါအံၤန့ၣ်ဒီး ပှၤမံၤတဖျၢၣ်ဃီလၢယဆၢၣ်သၢအီၤန့ၣ်ဒီး အကစၢ်အိၣ်လၢကံၢ်မဲ, အဃိသတးဒီးန့ၣ်ဒီး အဝဲဘၣ်လဲၤထုးထီၣ်န့ၢ်ယၤလၢကံၢ်မဲ, ဝံၤဘျီန့ၣ်ဒီး ယကွၢ်ဒီးပဲာ်ပာ်က့ၤနၤဒီး ဘၣ်စံၣ်ထီၣ်ဘၣ်စံၣ်လီၤဒီး ယဟ့ၣ်အီၤဖဲန့ၣ် 600, ဝံၤဘျီန့ၣ်ဒီး ဆှၢကဒါက့ၤစ့အလဲလၢာ်ဒီး ဖဲန့ၣ်ဒီး 59 ဘးကဒီး, အဃိသတးဒီးတဘၣ်တၢ်နီတမံၤဘၣ်, ကိညါတၢ်တဒူၣ်အံၤဒီး အဝဲန့ၢ်ဘၣ်ဂီၢ်စဲးဖိ, အဝဲအံၤ မ့ၢ်ဝဲဒၣ်စီၤအဲၣ်ဒိၣ်ဝါဒီးအသကိးသ့ၣ်တဖၣ် ဒီးကညီဖိ လၢဝ့ၢ် Akron, Ohio ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအဝဲဒၣ် ဖးထီၣ်ပှၤမံၤမ့ၢ်ကမၣ်ဒီးဝံသးစူၤလီၤနီၤ, တနီၤနီၤန့ၣ်ဒီး ဆှၢဃီၤန့ၢ်ယၤ တၢ်မၤစၢၤဘျီဒီး ပာ်တ့ၢ်န့ၢ်ယၤပှၤမံၤပှၤသၣ်တလီၤတံၢ်တလီၤဆဲးဘၣ်အဃိသတးဒီး ဘၣ်ဘျီဒီးယဖးထီၣ် ကမၣ်အိၣ်က့ၤ, ကမၣ်ဘျီဒီး အကစၢ်ကတၢၢ်ရးက့ၤလီၤ. အပူၤကွံာ်ဖဲမဟါတဂၤ အဝဲဒၣ်ဖါမ့ၤဘိၣ်ဒီးအသကိးသ့ၣ်တဖၣ်န့ၣ် မၤတၢ်လၢ QPI မုၢ်နၤခီအဖှဲး တၢ်တဒူၣ်န့ၣ်ဒီး အသုဝဲအိၣ်လၢ Omaha, အိၣ်လၢ Hartman လၢ Omaha, Nebraska, ယလဲၤမၤန့ၢ်အီၤလၢ Hartman, Minnesota ကစၢ်တူၢ်ဝဲတန့ၢ် အဃိဒီးဝံသးစူၤ တၢ်ကမူၤကမၣ်ဒ်အံၤဒီးကဲထီၣ်သးသ့လီၤ. အဃိဒီးဘိးဘၣ်န့ၢ်က့ၤအီၤစဲးဖိ ဖါမ့ၤဘိၣ်ဒီးအသကိးသ့ၣ်တဖၣ် မၤတၢ်လၢ QPI မုၢ်နၤခီအဖှဲးန့ၣ် အိၣ်ဝဲဒၣ်လၢ Hartman လၢ Omaha, Nebraska ကီၢ်အမဲရကၤန့ၣ်လီၤ. ဖဲမဟါတနံၤနီၤ အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤ ကျိၣ်စ့ အတၢ်ပာ်ဖျါသ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး တၢ်အိၣ်ဖှိၣ်တၢ်ဘူၣ်တၢ်ဘါမ့ၢ်ဂ့ၤ, နီၢ်တဂၤ အတၢ်မၤစၢၤမ့ၢ်ဂ့ၤ, တၢ်ကရၢကရိ အတၢ်မၤစၢၤမ့ၢ်ဂ့ၤ, ပှၤဒီဖုပှၤဒီသကိးပှၤဒီဖှဲးတၢ်မၤလီၢ်သ့ၣ်တဖၣ် အတၢ်ဖံးစၢၤမၤစၢၤမ့ၢ်ဂ့ၤ, မ့ၢ်တၢ်ဟ့ၣ်လၢ လီၤအဲၣ်လီၤကွံ ဃံဃံလၤလၤ ကိးဒံကိးဂၤဒိၣ်မးန့ၣ်လီၤ. ခီဖျိလၢသုအဲၣ်ဘၣ် သုသုးမုၢ်သံၣ်ဘိ သုးခိၣ်သုးနၢ် အဃိသတးဒီးန့ၣ်ဒီး ပစံးဘျုးဘၣ်သုဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကတိၤစံးဘျုး ဒီးတနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.